တနံၤညါန့ၣ်ဟဲကဒီးလံနီၤ, တနံၤညါန့ၣ် ယကတဲပၠးဘၣ်ဃးဝဲဒၣ်တၢ်ကတိၤခံဖျၢၣ် တၢ်ကတိၤဖးထီမး, ကိးဝဲဒၣ်လၢ internal sovereign threat ဒီး external sovereign threat မးနီၤ, ယကတဲပၠးတၢ်ကတိၤခံဖျၢၣ်န့ၣ်, တၢ်လၢ internal sovereign threat န့ၣ် မ့ၢ်ဒၣ်တခါလၢ အဒိလၢကီၢ်တဘ့ၣ်အပူၤန့ၣ် အိၣ်ဝဲဒီးလၢပှၤပူထီၣ်လီထီၣ်တၢ်မ့ၢ်ဂ့ၤ ပှၤမၤတၢ်တၢလီၤတၢ်ဂ့ၤလၢ အကဲထီၣ်ဝဲတၢ်ဘၣ်ယိၣ်ဘၣ်ဘှီလၢပဒိၣ်ပပှၢ် ပှၤပၢတၢ်ပြးတၢ် လၢဒ်သိးလၢသုး သုး ပှၤပၢတၢ်ပြးတၢ်မး ပတဲမးလၢပှၤပၢတၢ်ပြးတၢ် ပှၤပၢတၢ်ပြးတၢ်ဒီး ဒ်သိးလၢ တၢ်ပၢတၢ်ပြးဘၣ်ဝဲတနီၤ ပၢတၢ်ပြး ပၢဒ်သိးလၢဟံးဝဲဒၣ်လၢသုးမ့ၢ်ဂ့ၤ, ဒ်သိးလၢ စီၤပၤပၢတၢ်မ့ၢ်ဂ့ၤ, ဒ်သိးလၢတၢ်ဘူၣ်တၢ်ဘါပၢတၢ်မ့ၢ်ဂ့ၤ လၢပှၤပၢတၢ်ပြးလၢ ခီဖျိလၢ ဒ်သိးလၢပတဲလၢပှၤလၢ တနီၤပၢတၢ်ပြးတၢ်လၢအဆွေမျိုးဒၣ်ဝဲဒၣ်န့ၣ် အဝဲဒၣ်သ့ၣ်တဖၣ်န့ၣ် လီၤဆီဒၣ်တၢ်န့ၣ် ပှၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ပတဲလဲၣ် internal sovereign threat ဒီးအဝဲဒၣ် external sovereign threat လီၤ. အဝဲန့ၣ် ပှၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်လီၤ. မ့ၢ်လၢ internal sovereign threat န့ၣ် ယၤသိးလၢယတဲမုၢ်ကီၢ်န့ၣ် အဝဲန့ၣ် အါတက့ၢ်လၢအဝဲဘၣ်ယိၣ်ဝဲဒၣ်ပှၤအိၣ်လၢထံလၢကီၢ်ပူၤသ့ၣ်တဖၣ်န့ၣ် အဝဲကမၤဒ်သိးလၢပှၤတနီၤပူထီၣ်လီထီၣ်က့ၤပဒိၣ်လၢကမၤလီၤပှီၢ်က့ၤပပဒိၣ်သ့ၣ်တဖၣ်န့ၣ် အဝဲန့ၣ်ကဲဝဲ sovereign threat လၢပဒိၣ်သ့ၣ်တဖၣ်န့ၣ် လၢ internal မ့မ့ၢ်လၢ external sovereign threat အစ့န့ၣ် အဒိ လၢထံအကီၢ်ဂၤသ့ၣ်တဖၣ်န့ၣ် အဒိကွၢ်လိာ်သးမ့တမုာ်ဘၣ်လီၤန့ၣ် ဒ်သိးလၢကလဲၤနုာ်လီၤခးဝဲဒၣ်မ့ၢ်ဂ့ၤ ဒ်သိးလၢကလီ အဝဲဒၣ်ကလီဝဲသူတၢ်ကတိၤလၢ invasion ပှၤအိၣ်လၢထံဂၤကီၢ်လဲၤနုာ်လီၤခးဝဲဒၣ်ပှၤလၢအဂၤတဂၤ အဝဲဒၣ်န့ၣ် အဝဲန့ၣ်လၢပဒိၣ်လၢအအိၣ်လၢကီၢ်တဘ့ၣ်န့ၣ် ပဒိၣ်ဂီၢ်န့ၣ် အဝဲန့ၣ်ကဲဝဲဒၣ် external threat လီၤ. ဒီးတဘျီတခီၣ်နာ်က့န့ၣ် ပဒိၣ်အိၣ်လၢထံဂၤကီၢ်ဂၤဒၣ်န့ၣ် ကွၢ်ထံကီၢ်တဘ့ၣ်န့ၣ် မ့တမုာ်ဘၣ် အဝဲန့ၣ် လဲၤနုာ်လီၤမၤစံၣ်စိၤဝဲဒၣ် လဲၤဂီၤစုဂီၤခီၣ်ဝဲဒၣ် လဲၤမၤဝဲဒ်သိးပဒိၣ်တဖုန့ၣ် ကလီၤပှီၢ်အဂီၢ် မ့ၢ်ဂ့ၤ အဝဲန့ၣ် ပကလီဝဲကိးဝဲဒၣ်လၢ external threat လီၤ. အဝဲဒၣ် external sovereign threat လီၤ. အဝဲန့ၣ် ပတဲဒၣ်လၢ ခီမီလၢနအိၣ်လၢထံကီၢ်တဘ့ၣ်န့ၣ် ခီမီန့ၣ် ပှၤလၢပှၤသ့ၣ်တဖၣ်န့ၣ် ဒုးကဲထီၣ်ဝဲတၢ်ကီတၢ်ခဲလၢနဂီၢ် ဒုးမၤကဲထီၣ်ဝဲတၢ်ပျံၤတၢ်ဖုးလၢနဂီၢ်မးနီၤ ခီမီန့ၣ် ဒီးပှၤတနီၤလၢအအဲၣ်ဆိအဲၣ်ကမီၤသ့ၣ်တဖၣ်န့ၣ် ဒ်သိးလၢအဆိကမိၣ်သုတဟးဂီၤတဂ့ၤအဂီၢ်န့ၣ် သုန့ၣ် ထီဘိန့ၣ် အဝဲ internal sovereign threat ဒီး external sovereign threat န့ၣ် အဝဲန့ၣ် ထီဘိန့ၣ် သုသ့ၣ်န့ၣ် ကွၢ်ဝဲပိာ်မးလီၤ. အဝဲန့ၣ် တၢ်သ့ၣ်တဖၣ်န့ၣ် တၢ်တခါလၢ်လၢ်လၢမ့ၢ်ကဲထီၣ်ဝဲလၢအ threat လၢ high threat လံဘျီန့ၣ် သုသ့ၣ်န့ၣ် အါတက့ၢ်လၢသုသ့ၣ်န့ၣ် အလံမ့ၢ်ဒဲးဝဲလီၤ ပတဲလၢမၤကတၢၢ်ဝဲဒၣ်ဘှါရှဲတဘျီဃီမ့ၢ်ဘၣ် တဘျီတခီၣ်ထံကီၢ်တနီၤမ့ၢ်ဘၣ်မၤသံဒီးမၤသံယဲဒိၣ်မ့ၢ်ဘၣ်မၤလၢမၤဝဲလီၤ ဝဲန့ၣ် မၤဆူၣ်ဆူၣ်ကိၢ်ကိၢ်လီၤမးနီၤ. အဃိန့ၣ် နာ်က့န့ၣ် တၢ်ကတိၤခံဖျၢၣ်အံၤန့ၣ် အဝဲဘျးသးစ့ၢ်ကီးဒီး ဟီၣ်ခိၣ်ချၢဒီတဘ့ၣ်န့ၣ် ဘျးသး မ့ၢ်ဝဲလၢမုၢ်မဆါတနံၤညါန့ၣ် ပမ့ၢ်ဆိကမိၣ်လၢအညီညီန့ၣ် တၢ်လၢ internal sovereign threat ဒီး external sovereign threat န့ၣ် အကဲသးပိၢ်စၢ်ကလဲၣ်န့ၣ် ညီနုၢ်ကဲသးလၢထံကီၢ်ဟီၣ်ခိၣ်ချၢဒီဘ့ၣ်န့ၣ် ပှၤခွဲးဖးသးခံဖု ပတဲလၢပှၤအိၣ်ဝဲဒၣ်ခံဖုမးနီၤ. အဃိန့ၣ် ပှၤခံဖု ဝဲယကပျးလၢညါ ယကပျးကလၢတီတဘ့ၣ်ဒီး အဝဲန့ၣ် ပထံၣ်လၢဟီၣ်ခိၣ်ချၢဒီဘ့ၣ်န့ၣ် တဲဖးဝဲဒၣ်ခံက့ၤ ထီဘိလီၤ. ပှၤအိၣ်ဝဲဒၣ်ခံဒူၣ် ပှၤအိၣ်ဝဲ အဝဲဒ်သိးလၢ USA ဒီး EU န့ၣ် အိၣ်ဝဲဒၣ်တဖှဲး, ပှၤလၢ China ဒီးတရူးန့ၣ် တရူးဒီး Russia န့ၣ် အိၣ်ဝဲဒၣ်တဖှဲး, ပှၤခံဖှဲးန့ၣ် ပမ့ၢ်တဲတၢ်ကတိၤလၢလဲၣ်န့ၣ် အကဲဝဲဒၣ်ပှၤဖးဒိၣ်ခံဖု ပှၤဖးဒိၣ်ခံဖုလၢအတကဲးလိာ်သးဘၣ်. ထီဘိန့ၣ် ပတဲလဲၣ် ဆဲးတိၢ်ဆဲးခွဲးလိာ်သးထီဘိလီၤ. ဒီးလၢတၢ်ဂ့ၢ်အဖီခိၣ်န့ၣ် ထံကီၢ်တနီၤနီၤန့ၣ် ဘၣ်စဲးဝဲဒၣ်ခံ, တနီၤနီၤန့ၣ် အိၣ်ဝဲဒၣ်လၢ USA ဒီး Europe တပၤ, တနီၤနီၤအိၣ်ဝဲဒၣ်လၢ Russia ဒီးလၢတရူးတပၤ. အဝဲန့ၣ် ထံကီၢ်လၢအအိၣ်လၢဟီၣ်ခိၣ်ချၢဒီတဘ့ၣ်န့ၣ် ကဘၣ်အိၣ်ဝဲဒၣ်လၢပှၤခံဒူၣ်တပၤပၤလီၤ. အိၣ်ဝဲလၢတၢ်ဘၢၣ်စၢၤန့ၣ်တသ့ဘၣ်. မ့ၢ်အိၣ်လၢတၢ်ဘၢၣ်စၢၤန့ၣ် အဝဲန့ၣ် ပှၤကညီတဲတဘျီခီန့ၣ် မ့ၢ်အိၣ်လီၤဆီန့ၣ် ဘၣ်သိၣ်အီၣ်နၤလီၤ. အဝဲန့ၣ် ထံကီၢ်တဘ့ၣ်တဘ့ၣ်လၢမ့ၢ်တၢ်ဘၢၣ်စၢၤန့ၣ် အါတက့ၢ်လၢ အိၣ်မူဝဲတသ့ဘၣ်. ပတဲလဲၣ် လၢမုၢ်ကျိၤဝဲၤကွာ်မ့ၢ်ဂ့ၤ, လၢတၢ်ဘံၣ်တၢ်ဘၢမ့ၢ်ဂ့ၤ, ဒ်သိးယတဲမ့ၢ်ပှၤ sovereign threat အံၤ အဝဲ sovereign, internal sovereign threat မ့ၢ်ဂ့ၤ, external sovereign threat မ့ၢ်ဂ့ၤန့ၣ် အသ့ၣ်န့ၣ် အိၣ်မူဝဲတန့ၢ်ဘၣ်. လီၤပှီၢ်လီၤ. မ့ၢ်တလီၤပှီၢ်ဘၣ်န့ၣ် တခါခါန့ၣ် တၢ်ကဲထီၣ်သးလီၤ. မ့ၢ်အိၣ်လၢထံကီၢ်ပှၤဒိၣ်ပှၤထီခံဖုန့ၣ် ခီမီန့ၣ် ကဲဝဲဒၣ်လၢဟီၣ်ခိၣ်ချၢဒီတဘ့ၣ်န့ၣ် ထံကီၢ်ဝဲဘ့ၣ် 200 ဘျဲၣ်န့ၣ် လူၤဝဲဒၣ်ဒ်သိးပှၤကါန့ၣ် လူၤဝဲနၤပှၤယၤပှၤ. အဒိနမ့ၢ်အိၣ်ဝဲဒၣ်လၢတရူးဒီး Russia တခီပၤန့ၣ် USA ဒီး EU န့ၣ် အဝဲကွၢ်နၤတမုာ်ဘၣ်. အဝဲန့ၣ် ပတဲတိၤလၢလၢာ်န့ၣ် ထီဘိန့ၣ် အဝဲကဆဲးတိၢ်ဆဲးခွဲးနၤလီၤ. ခီဖျိနကဲဝဲဒၣ်တရူးဒီး Russia ဒ်ဖိန့ၣ် တရူးဒီး Russia စ့ၢ်မးဒၣ်လဲာ်န့ၣ် နမ့ၢ်အိၣ်ဝဲဒၣ်လၢ USA ဒီး EU တခီပၤန့ၣ် အဝဲကွၢ်နၤတမုာ်က့ဘၣ်. အဝဲနာ်က့န့ၣ် ကဆဲးတိၢ်ဆဲးခွဲးနၤတခါခါက့လီၤ. အဝဲနာ်က့န့ၣ် ခီမီန့ၣ် မ့ၢ်တဆဲးတိၢ်ဆဲးခွဲးနၤဘၣ်န့ၣ် တခါခါအိၣ်လီၤ. မ့ၢ်ပှၤခံဂၤန့ၣ် အဲၣ်ဒိးတဲဝဲဒၣ် ပှၤခံဂၤန့ၣ် ကီၢ်ခံဘ့ၣ်န့ၣ် ပှၤခံဖုန့ၣ် မ့ၢ်ကီၢ်ခံဘ့ၣ် ပှၤခံဖုန့ၣ် မၤအါပှၤ တဂၤဂၤလၢအဲၣ်ဒိးထုးပှၤအါလီၤ. တဂၤဂၤလၢအဲၣ်ဒိးဒိၣ်စိလီၤ. မ့ၢ်လၢ super power အကျါန့ၣ် ပှၤဒူၣ်အံၤ အကဲဝဲဒၣ် super power ထံကီၢ်လၢဒိၣ်စိဒိၣ်ကမီၤ. အဝဲန့ၣ်အဲၣ်ဒိးထုးပှၤလီၤ. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် ထံကီၢ်လၢဆံးသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လီၤဆီဒၣ်တၢ်လၢ ပကိးဒၣ်တၢ်လၢ internal sovereign threat ဒီး external sovereign threat န့ၣ် ထီဘိန့ၣ် ဘၣ်ကွၢ်ဆၢၣ်မဲာ်ဝဲလီၤ. အဃိန့ၣ် ဒ်သိးအတၢ်ကွၢ်ဆၢၣ်မဲာ်ဝဲန့ၣ် ကလီၤစှၤအဂီၢ်န့ၣ် ထီဘိန့ၣ် ထံကီၢ်လၢအဆံးသ့ၣ်တဖၣ် ထံကီၢ်လၢအဖီလာ်န့ၣ် အဝဲဘၣ်စဲးဝဲဒၣ်ခံလီၤ. ကဘၣ်အိၣ်ဝဲဒၣ်လၢပှၤတဒူၣ်တခီပၤပၤမး တဖုဖုမး တပၤပၤတဖုဖု ထဲန့ၣ်မးန့ၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လီၤစှၤမးဝဲမးန့ၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် လီၤစှၤ. အဃိန့ၣ် ထံကီၢ်န့ၣ် ယမ့ၢ်မၤန့ၢ်သုအဝဲ စရီသ့ဂီၢ်မး ထံကီၢ်တဘ့ၣ်န့ၣ် ယအိၣ်ဝဲဖဲလဲၣ်တပၤထံကီၢ်မ့ၢ် ဘၣ်ဆၣ်လၢယတမၤဘၣ်န့ၣ် ယတဲပၠးသုလီၤ. နမ့ၢ်လဲၤမ့ၢ်မၤန့ၣ်ကထီဒံး အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးတဲပၠးသုဝဲ ဟီၣ်ခိၣ်ချၢဒီဘ့ၣ်န့ၣ် တၢ်မၤသးန့ၣ် ကကအံၤ အဃိန့ၣ် တၢ်ကတိၤ internal sovereign threat ဒီး external sovereign threat န့ၣ် ထီဘိန့ၣ် အဝဲမၤအဝဲပီၢ်လိာ်သးခံလီၤ. ခီဖျိတၢ်သ့ၣ်တဖၣ်အံၤနာ်က့ပာ်ယံၤလီၤ အဝဲန့ၣ် ခီဖျိလၢပှၤခံဒူၣ်အံၤန့ၣ် ခီမီလၢတၢ်ဂုာ်န့ၢ်လိာ်သးအပှၤအဃိန့ၣ် ပာ်မးနီၤ. ဆူညါတခါယကတဲပၠး အဝဲန့ၣ် ယကတဲပၠးဝဲဃးလၢ internal sovereign threat ဒီး external sovereign threat လၢ internal sovereign threat ဒီး external sovereign threat အပူၤန့ၣ် ထီဘိန့ၣ် ကဲထီၣ်စ့ၢ်ကီးသးတခါလၢ ထံကီၢ်ကိးဘ့ၣ်ဒဲးဃၣ်ဃၣ်န့ၣ် အိၣ်ဒီးတၢ်ဒုးတၢ်ယၤမ့ၢ်ဂ့ၤ အိၣ်ဒီးတၢ်တၢထီၣ်တၢလီၤမ့ၢ်ဂ့ၤလီၤ. နာ်က့ဟီန့ၣ် တၢ်လၢအ threat အ threat တၢ်လီၤပျံၤလီၤဖုးလၢပဒိၣ်သ့ၣ်တဖၣ်အဂီၢ်န့ၣ် အဝဲအိၣ်ဝဲဒၣ်အအါအစှၤန့ၣ်အိၣ်ဝဲဒၣ်လီၤ. အဒိ လၢထံလၢကီၢ်ပူၤဝဲန့ၣ် တၢ်ဒုးတၢ်ယၤ မ့ၢ်အိၣ်မ့ၢ်ဂ့ၤန့ၣ် တၢ်ဒုးတၢ်ယၤပှၤဟူးဂဲၤလၢဟီၣ်ခိၣ်ချၢဒီတဘ့ၣ်န့ၣ် ပှၤလၢ ဟီၣ်ခိၣ်ချၢဒီဘ့ၣ်ပှၤဟူးဂဲၤန့ၣ်အိၣ်ခံဒူၣ်, ပှၤလၢအဂဲၤလိာ်န့ၢ်က့ၤထံသဘျ့ကီၢ်သဘျ့တဒူၣ် ဒီးပှၤလၢအဂဲၤလိာ်ဝဲဒၣ်လၢအပဒိၣ်န့ၣ် ကဆီတလဲသး, ကဆီတလဲတၢ်ပၢတၢ်ပြးမ့ၢ်ဂ့ၤ, ကဆီတလဲခိၣ်နၢ်မ့ၢ်ဂ့ၤ, ကဆီတလဲတၢ်သိၣ်တၢ်သီမ့ၢ်ဂ့ၤ, ကဆီတလဲ ပတဲလၢ သုးမုၢ်သံၣ်ဘိမ့ၢ်ဂ့ၤန့ၣ် အဝဲန့ၣ်ပှၤဂဲၤလိာ်ဒၣ်န့ၣ် အိၣ်ခံဖု, အိၣ်ခံဖုန့ၣ် ပကကွၢ်ဝဲဒၣ်လၢ အ threat ဝဲဒၣ်လၢပဒိၣ်တဖုန့ၣ်အဂီၢ်န့ၣ် အိၣ်ပိၢ်စၢ်ဒ်လဲၣ်န့ၣ် ပကကွၢ်မးနီၤ. တၢ အဒိပှၤတဖုန့ၣ် မ့ၢ်ဂဲၤလိာ်ဒၣ်လၢ ထံသဘျ့ကီၢ်သဘျ့န့ၣ် လၢပဒိၣ်တဖုန့ၣ်အဂီၢ်န့ၣ် no internal threat လၢပဒိၣ်တဖုန့ၣ်အဂီၢ် တၢ်ပၢတၢ်ပြးမ့ၢ်ဂ့ၤ လၢသုးမ့ၢ်ဂ့ၤန့ၣ် တကဲဝဲ internal threat ဘၣ်. မ့ၢ်ဝဲလဲၣ် အတၢ်မိၣ်န့ၢ်သးလီ တမ့ၢ်လၢကမၤလီၤပှီၤဝဲပဒိၣ်ဘၣ်, တမ့ၢ်လၢကလဲၤဆီတလဲဝဲပဒိၣ်န့ၣ် တၢ်ပၢတၢ်ပြးဘၣ်. အဝဲန့ၣ် အဂၤတမံၤန့ၣ်အီၤန့ၣ် တၢ်လၢ နမ့ၢ်ပှၤလၢ demand independent သ့ၣ်တဖၣ်န့ၣ် အဝဲကဲထီၣ်သးသ့ထဲဒၣ်လၢဖိးသဲစးကျဲသ့ၣ်တဖၣ်လီၤ. မ့ၢ်ဘျီန့ၣ် ထံဂၤကီၢ်ဂၤန့ၣ် မ့ၢ်အဲၣ်ဒိးမၤစၢၤန့ၣ် မၤစၢၤ, မ့ၢ်အဲၣ်ဒိးဆီၣ်ထွဲန့ၣ် မၤစၢၤလၢ openly ကလီၤတဲဝဲဒၣ်လၢ ဖျိဖျိဖျါဖျါသ့လီၤ. အဝဲန့ၣ် ကဲဝဲဒၣ် အဝဲကဲဝဲဒၣ်လၢပဒိၣ်တဖုန့ၣ်အဂီၢ်န့ၣ် တကဲဝဲဒၣ် internal threat ဘၣ် အဝဲန့ၣ်နီၤ. လၢမ့ၢ်ကွၢ်တဂၤလၢ အဝဲ internal threat ဘၣ်မ့ၢ်နီၤ. အဝဲန့ၣ် လၢ external threat န့ၣ် အဝဲန့ၣ် ယတဲမ့ၢ်န့ၣ် external threat အခီမီန့ၣ် ပှၤတဖုန့ၣ် မ့ၢ်ဂဲၤလိာ်ဝဲလၢထံသဘျ့ကီၢ်သဘျ့န့ၣ် လၢပဒိၣ်တဖုန့ၣ်အဂီၢ်နာ်က့န့ၣ် အတကဲဝဲဒၣ် external threat ဘၣ်. ဘၣ်မနုၤဃိလဲၣ် တၢ်ခဲလၢာ်န့ၣ် ဘၣ်လဲၤခီဖျိဝဲဒၣ်လၢ international လီၤ. လၢကီၢ်ဒီတဘ့ၣ် လၢဟီၣ်ခိၣ်ချၢဒီဘ့ၣ် ခီမီလၢ ထံဂၤကီၢ်ဂၤသ့ၣ်တဖၣ်ကဘၣ်ပိၢ်သကိးတဲသကိးန့ၣ် လၢဖိးသဲစးခဲလၢာ်လီၤ. အဃိန့ၣ် အတကဲဝဲ threat လၢပဒိၣ်တဖုန့ၣ်အဂီၢ်ဘၣ်. မ့ၢ်လၢပဒိၣ်တဖုန့ၣ် တမ့ၢ်လၢနကလဲၤဆီတလဲဝဲဘၣ်, တမ့ၢ်လၢနကမၤလီၤပှီၢ်မ့ၢ်ဘၣ်, တမ့ၢ်လၢကလီၤသူၣ်တၢ်ကတိၤမၤလီၤပှီၢ်စ့ၢ်လီၤ နကလီၤဘၣ်ကိးလၢ overthrow တဘျီဃီန့ၣ် ဒ်သိးကလဲၤ overthrow ဝဲပဒိၣ်မ့ၢ်ဂ့ၤ ပဒိၣ်တနီၤပၢလၢသုးမ့ၢ်ဘၣ်ဝဲန့ၣ် တမ့ၢ်လၢနကလဲၤ overthrow န့ၣ် တကဲထီၣ်ဝဲဒၣ် တမ့ၢ်စ့ၢ်ကီးဝဲ external threat ဘၣ်. External threat ခီမီတကဲယဲပှၤလၢတၢ်ချၢန့ၣ် တကဲဝဲ threat ဘၣ်. အဂၤတမံၤန့ၣ်ဟီန့ၣ် တၢ်လၢပှၤလၢ demand ဝဲဒၣ် independence တကဲစ့ၢ်ကီး internal threat မ့ၢ်ဂ့ၤ external threat မ့ၢ်ဂ့ၤ ထံကီၢ်လၢအအိၣ်ခိၣ်ဃၢၤသ့ၣ်တဖၣ်အဂီၢ်ဘၣ်. ဘၣ်မနုၤဃိလဲၣ် ဒ်သိးယတဲမုၢ်ကီၢ်လီၤ ထံကီၢ်တနီၤနီၤန့ၣ် အဝဲန့ၣ် အဝဲဘၣ်စဲးဝဲခံလၢထံကီၢ်လၢအဒိၣ်အထီသ့ၣ်တဖၣ်န့ၣ် အအိၣ်န့ၣ် အဃိန့ၣ် ပဒိၣ်တဖုဂ့ၤတဖုဂ့ၤန့ၣ် အဝဲဒၣ် ခီဖျိလၢပှၤသ့ၣ်တဖၣ်န့ၣ် တလဲၤဆီတလဲဝဲပဒိၣ်ဘၣ် တမၤလီၤပှီၢ်ဝဲဒၣ်ပဒိၣ်တၢ်ပၢတၢ်ပြးဘၣ်. အဃိန့ၣ် အတၢ်ရ့လိာ်သးလၢထံလၢပတဲလဲၣ် လၢတၢ်ရ့လိာ်သးအဖီခိၣ်န့ၣ် အတဆီတလဲသးဘၣ်မး. ခီမီလၢပှၤအိၣ်လၢအခိၣ်ဃၢၤ ထံကီၢ်လၢအခိၣ်ဃၢၤဘၣ်န့ၣ် ထံၣ်ဝဲဒၣ်လီၤ. Okay ပှၤတဖုန့ၣ် အမၤတၢ်အံၤန့ၣ် တမ့ၢ်လၢအဆီတလဲဝဲပဒိၣ်အံၤဘၣ်, တမ့ၢ်လၢအကမၤလီၤပှီၢ်ပဒိၣ်အဃိန့ၣ် ခီမီန့ၣ် လၢပဒိၣ်ဒီးယၤန့ၣ် ပတၢ်ရ့လိာ်န့ၣ် တဟးဂီၤဘၣ်. ဘၣ်မနုၤဃိလဲၣ် ပှၤတဒူၣ်တမ့ၢ်လၢကမၤလီၤပှီၢ်ပဒိၣ်တဖုဘၣ်. အဝဲန့ၣ် အပိၢ်စၢ်န့ၣ်လဲၤဝဲယၤန့ၣ် အဃိန့ၣ် ပကွၢ် there's no threat မး အဝဲန့ၣ် ခီမီလဲၣ် အဝဲန့ၣ် အဝဲလၢအတၢ်ဘၣ်ယိၣ်ဘၣ်ဘှီလၢပဒိၣ်တဖုအဂီၢ်န့ၣ် တအိၣ်ဘၣ် ခီမီလဲၣ် ပဒိၣ်တဖုန့ၣ် အိၣ်ဒၣ်တၢ်လၢမ့ၢ် okay ပှၤတဒူၣ်မ့ၢ်အဲၣ်ဒိးထံသဘျ့ကီၢ်သဘျ့ ပဒိၣ်မ့ၢ်တူၢ်လိာ်ဒီးတူၢ်လိာ် မ့ၢ်တတူၢ်လိာ်ဘၣ်ဒီး ဘၣ်စဲးဂဲၤလိာ်ဝဲလၢ ထံဂၤကီၢ်ဂၤမ့ၢ်တခါခါခီမီန့ၣ် လၢ ပတဲလဲၣ်လၢထံ ပတဲလဲၣ်လၢ အတကဲဝဲဒၣ်တၢ်ကီတၢ်ခဲလၢ ပဒိၣ်န့ၣ်ဖုန့ၣ်အဂီၢ်ဘၣ်. နာ်က့အီၤန့ၣ် တဘျီတခီၣ်န့ၣ် ပှၤလၢအဂဲၤလိာ်တၢ်တနီၤနီၤန့ၣ် ပတဲလဲၣ်လၢခီဖျိလၢတၢ်ဒုးတၢ်ယၤအဃိန့ၣ် ဆူၣ်တလၢအဃိန့ၣ် ပဒိၣ်မ့ၢ်ထံၣ်ဝဲဒၣ်လၢ လၢပဒိၣ်အဂီၢ်န့ၣ် ဘျီကဲထီၣ်ဝဲ internal threat န့ၣ် ယသးနီၤ အဂံၢ်ဘါမ့ၢ်ဆူၣ်လီၤန့ၣ် ပၢၢ်ဒၣ်လၢကမၤလီၤပှီၢ်ဝဲပဒိၣ်ယၤန့ၣ်အိၣ်မး. အဝဲဒၣ်ဘၣ်ဆၣ်သနာ်က့န့ၣ် အမ့ၢ်ဃ့ထီၣ်ဝဲယသးလၢထံသဘျ့ကီၢ်သဘျ့န့ၣ် မ့ၢ် follow မ့ၢ်မၤပိာ်ထွဲဝဲတၢ်နဲၣ်ကျဲန့ၣ် အဝဲန့ၣ် အတကဲဝဲပဒိၣ်တဖုန့ၣ် အ threat ဘၣ်. Internal threat မ့ၢ် external threat မ့ၢ်တကဲဝဲဒၣ်ဘၣ်. အဃိန့ၣ် လၢပှၤသ့ၣ်တဖၣ်အဂီၢ်န့ၣ် တၢ်ဂ့ၢ်ကီန့ၣ်စှၤမးနီၤ. အဝဲဒၣ်လၢပဒိၣ်တဖုအဂီၢ်န့ၣ် ပှၤတဖုန့ၣ် လၢကဟ့ၣ်ဝဲတၢ်ဂ့ၢ်ကီလၢပဒိၣ်အအိၣ်န့ၣ်စှၤ မ့ၢ်ဝဲလၢဝဲန့ၣ် ပဒိၣ်လၢပဒိၣ်ကွၢ်လီၤ အိၣ်ပှၤတဖုအံၤ တကဲဝဲတၢ်ဂ့ၢ် အဝဲတကဲဝဲဒၣ် threat လၢယဂီၢ်ဘၣ်အဃိန့ၣ် တဘျီတခီၣ်တကတဲသကိးတၢ်ကရဲၣ်ကျဲၤဝဲမး. အဝဲန့ၣ် အပိၢ်စၢ်ကလဲၤယါန့ၣ် နာ်က့န့ၣ် ပကကွၢ်ကဒီးလၢတပၤ လၢအဂီၤတပၤန့ၣ် ပှၤလၢတနီၤလၢ အဝဲဃ့ထီၣ်ဝဲဒၣ်ပဒိၣ်လၢကဆီတလဲဝဲတၢ်ပၢတၢ်ပြးမ့ၢ်ဂ့ၤ ပှၤတနီၤန့ၣ် အဲၣ်ဒိးဝဲဒၣ်ပဒိၣ်န့ၣ် ကလီၤပှီၤမ့ၢ်ဂ့ၤ ကအဲၣ်ဒိးဒီဒူၣ်လီၤ. မ့ၢ်လဲၤဒီဒူၣ်ဒီးထၢမုၢ်မဆါတနံၤ ယဝဲထံၣ်ဒီဒူၣ်လီၤ. လၢတၢ်တပၤအံၤန့ၣ် ကဲထီၣ်ဝဲ internal threat အဝဲန့ၣ်လၢကဲဝဲဒၣ်ပှၤတဖုလၢ ကဲဒုးအိၣ်ထီၣ်ဝဲတၢ်ကီတၢ်ခဲတၢ်ပျံၤတၢ်ဖုးလၢပဒိၣ်လၢအပၢတၢ်တဖုန့ၣ်အဂီၢ် တဘျီတခီၣ်န့ၣ် ပှၤတနီၤတဲလၢ ပကဘၣ်မၤလီၤပှီၢ်ဝဲ ပယီၤဝဲလၢဖုတလါ ပကဘၣ်လီၤပှီၢ်ဝဲပဒိၣ်တဖုအံၤလီၤ. ပဒိၣ်တဖုကဘၣ်ကန့ၣ်လီၤ. အဝဲန့ၣ်ကဲထီၣ် ပဒိၣ်လၢအပၢတၢ်သ့ၣ်တဖၣ်န့ၣ် ကဲထီၣ်ဝဲတၢ်ပျံၤတၢ်ဖုးလၢသုသ့ၣ်ဂီၢ် ကိးဝဲဒၣ်လၢ internal threat လီၤ. အဝဲန့ၣ် very ခီဖျိလၢတၢ်ဂ့ၢ်ဝဲအဃိန့ၣ် တဲမုၢ်ကီၢ်လီၤ ထံကီၢ်ကိးဘ့ၣ်ဒဲးန့ၣ် ခဲခဲန့ၣ် ဘၣ်အိၣ်စဲးဝဲဒၣ်ခံလၢပှၤခံဒူၣ်အဖီခိၣ်န့ၣ် လၢမုၢ်ကီၢ်ယဆွဲလီၤဝဲ လၢယပာ်လီၤဝဲဟီၣ်ခိၣ်န့ၣ် တဲဖးဝဲခံက့တခါန့ၣ်အဖီခိၣ်နီၤ. အဂၤတမံၤအံၤန့ၣ် ကဲထီၣ်စ့ၢ်ကီးဝဲ external threat လၢပဒိၣ်န့ၣ်ဖုဂီၢ်လီၤ. တဘျီတခီၣ်န့ၣ် ပှၤဂဲၤလိာ်ဒၣ်လၢပှၤအဲၣ်ဒိးတၢ်ဆီတလဲသ့ၣ်တဖၣ်န့ၣ် ထံဂၤကီၢ်ဂၤသ့ၣ်တဖၣ်န့ၣ် ဂီၤစုဂီၤခီၣ်ဒုးအိၣ်ထီၣ်ဝဲဒၣ် ပှၤတၢ်ကရၢကရိ သူၣ်ထီၣ်ဝဲတၢ်ကရၢကရိသ့ၣ်တဖၣ်န့ၣ် ဒ်သိးကဆဲးတိဆဲးခွဲးဝဲပဒိၣ်န့ၣ်မ့ၢ်ဂ့ၤ လၢ ပတဲဒီးလၢတၢ်ဒုးတၢ်ယၤအကျဲမ့ၢ်ဂ့ၤ အဝဲန့ၣ်ဒုးအိၣ်ထီၣ်ဝဲဒၣ်လၢကထီဒါက့ၤဝဲပဒိၣ်ဒ်သိးပဒိၣ်န့ၣ်ကလီၤပှီၢ်မ့ၢ်ဂ့ၤ ခီဖျိလၢယတဲမုၢ်ကီၢ်န့ၣ် ခီဖျိလၢပှၤအိၣ်ဝဲဒၣ်ခံဒူၣ် ပှၤဒိၣ်စိဒိၣ်ကမီၤခံဖုန့ၣ် ဃုာ်န့ၢ်ဝဲပှၤအဃိန့ၣ် ဒုးအိၣ်ထီၣ်ဝဲဒၣ်သ့ၣ်တဖၣ်အံၤန့ၣ် အဝဲန့ၣ်ကဲထီၣ်ဝဲဒၣ် internal threat ဒီး external threat လၢပဒိၣ်လၢအပၢတၢ်တဖုန့ၣ်အဂီၢ်မးနီၤ. အဂၤတမံၤဒီး လၢန့ၣ်မ့ၢ်ယၤစ့ၢ်ကီးန့ၣ် ကဲထီၣ်စ့ၢ်ကီးဝဲဒၣ် external threat ဒီး internal threat ဒီး external threat လၢထံကီၢ်လၢအအိၣ်လၢအခိၣ်ဃၢၤသ့ၣ်တဖၣ်န့ၣ် အဃိန့ၣ် အဂီၢ်စ့ၢ်ကီးလီၤ. ယဟ့ၣ်တၢ်ဒိယၤသးလၢ ထံကီၢ်တနီၤယၤသး အမ့ၢ်ပၢလၢ communist န့ၣ် လၢထံကီၢ်လၢအဃၢၤထံးတဘ့ၣ်န့ၣ် အဒိကပၢလၢ communist က့ၤ တၢ်ဆီတလဲမ့ၢ်အိၣ်ထီၣ်န့ၣ် ကဲထီၣ်တၢ်ဂ့ၢ်ကီလၢအဂီၢ်လီၤ. အဃိန့ၣ် အဃိန့ၣ် ထံကီၢ်သ့ၣ်တဖၣ်န့ၣ် အဝဲကဲအဝဲ ပှၤလၢအဂဲၤလိာ်တၢ်သ့ၣ်တဖၣ်န့ၣ် ထီဘိန့ၣ် အကဲထီၣ်ဝဲဒၣ် အဝဲပတဲလၢ အကဲဝဲဒၣ် threat လၢပဒိၣ်တဖုန့ၣ်အဂီၢ်လၢလၢပှဲၤပှဲၤလီၤ. အဝဲန့ၣ် အဃိန့ၣ် ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် ပထံၣ်လၢပှၤလၢအဂဲၤလိာ်ဝဲ လီၤဆီဒၣ်လၢပှၤမ့ၢ်ဂဲၤလိာ်ဝဲလၢတၢ်စုကဝဲၤလၢမ့ၢ်ဖီၣ်တၢ်စုကဝဲၤဒီး မ့ၢ်အဲၣ်ဒိးထီဒါက့ၤဝဲပဒိၣ်လၢကဆီတလဲသ့ၣ်တဖၣ်န့ၣ် ထီဘိန့ၣ် ပဒိၣ်တဖုတဖုန့ၣ် မၤသ့သ့လၢ ဆူၣ်ဆူၣ်ကိၤကိၤလီၤ. တဆှီဝဲနီတစဲးဘၣ်ဝဲန့ၣ် မ့ၢ်အဃိလဲၣ် ကဲဝဲဒၣ် internal threat ဒီး external threat လၢန့ၣ်မ့ၢ်ယၤန့ၣ် ပတဲလဲၣ် ပှၤပဒိၣ်တဖုန့ၣ် လၢအသမူသကိးနာ်က့န့ၣ် ကကွၢ်ဝဲဒၣ်လီၤ. ပှၤတဒူၣ်ဒုးမၤဒုးတလိၤညါဘၣ်အဃိန့ၣ် ပဒိၣ်တဖုလၢအပၢတၢ်ဝဲန့ၣ် အသမူသကိးန့ၣ် ကဆီၣ်ထွဲအီၤလီၤ. ပှၤတဒူၣ်န့ၣ်ဒုးမၤဒုးတဘၣ်ဘၣ်. အဃိလဲၣ် ဒီးအတၢ်အိၣ်သး နတၢ်အိၣ်သးတဂ့ၤဘၣ် ပှၤတဒူၣ်အဃိန့ၣ် မ့ၢ်ဘၣ်မၤစၢၤန့ၣ်လဲၣ် ပကမၤစၢၤ ဒ်သိးပှၤတဒူၣ်န့ၣ် အဂံၢ်ဘါတအိၣ်လၢၤဘၣ်အဂီၢ် ဒ်သိးပှၤတဒူၣ်န့ၣ် ဟူးဝဲနုာ်သုတန့ၢ်ဘၣ်အဂီၢ်န့ၣ် အဝဲန့ၣ် မ့ၢ်ဝဲလဲၣ် ထံကီၢ်ကိးဘ့ၣ်န့ၣ် နအိၣ်သူၣ်အိၣ်သးန့ၣ် အိၣ်ဒီးသမူသကိးသ့ၣ်တဖၣ်မးနီၤ. တမ့ၢ်လၢအိၣ်ဒၣ်ဒီးကစၢ်တသ့ဘၣ်သ့ၣ် ယတဲမ့ၢ်လီၤ. ထံကီၢ်လၢမ့ၢ်အိၣ်ဒီးကစၢ်န့ၣ် အါတက့ၢ်လၢလီၤပှီၢ်လီၤ ဟူးဝဲတန့ၢ်ဘၣ် ပှၤဆဲးတိဆဲးခွဲးအဃိန့ၣ် အဝဲန့ၣ်ကဲဝဲဒၣ် threat လီၤ အဝဲန့ၣ်. အဃိန့ၣ် တၢ်လၢ တၢ်ခံခါန့ၣ် ပမ့ၢ်ကွၢ်န့ၣ် လီၤဆီဆီလီၤ. အဝဲန့ၣ် ကဲဝဲဒၣ် threat ဒီးတကဲဝဲဒၣ် threat ဘၣ်. အဝဲန့ၣ် ယကလဲၤ ယကဟ့ၣ်ပၠးသုဒီးအဒိထံကီၢ်ခါအံၤန့ၣ်မး ယဟ့ၣ်ပၠးသုဒီးအဒိ ဘၣ်မနုၤလၢတၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်သးလဲၣ်န့ၣ် external threat, internal threat တၢ်တခါလၢပှၤတဒူၣ်န့ၣ် ပူထီၣ်လီတၢ်လၢ ပတဲပူထီၣ်လီတၢ်မ့ၢ်ဂ့ၤ အဲၣ်ဒိးမၤလီၤပှီၢ်ဂ့ၤပဒိၣ်မ့ၢ်ဂ့ၤ ဘၣ်မနုၤဃိဘၣ်ကဲစ့ၢ်ကီး threat လၢအန့ၢ်ပှၤလၢအသမူသကိးသ့ၣ်တဖၣ်အဂီၢ်လီၤန့ၣ် ယကပၠးသုမးနီၤ. အဝဲန့ၣ် ယကဟ့ၣ်ပၠးသုထံကီၢ် တဲဝဲဒၣ်တဘ့ၣ်ခံဘ့ၣ်မးနီၤ. အဝဲန့ၣ် အဒိယကပၠးသု. အအံၤခဲခဲန့ၣ် ပကကွၢ်ဝဲဒၣ် Syria, Syria န့ၣ် သုကနၣ်ဝဲလၢတၢ်ဒုးတၢ်ယၤအိၣ်လဲၣ်ကိၢ်လီၤ. တၢ်ဒုးတၢ်ယၤအိၣ်မတၤဒုမတၤဒုမတၤဒု ပှၤသ့ၣ်တဖၣ်န့ၣ် ဂဲၤလိာ်ဒၣ်န့ၣ်လၢ အထံကီၢ်ဝဲန့ၣ် ကဆီတလဲဝဲအခိၣ်အနၢ် ဘၣ်မနုၤလၢထံကီၢ်ဝဲန့ၣ် ပှၤပၢတၢ်လၢအပၢ် အပၢ်ကလီလီၤလၢအဖိ ပၢတၢ်ဒ်သိးန့ၣ် ခိၣ်နၢ်န့ၣ် ဟဲဝဲဒၣ်လၢကမျၢၢ်တၢ်ဃုထၢဘၣ်ဆၣ်နာ်က့န့ၣ် ဟဲဝဲဒၣ်လၢကိးဝဲဒၣ်လၢ dominant party လီၤ. အဝဲန့ၣ် party တထံးန့ၣ် အဝဲအ party တဖုန့ၣ် ပၢတၢ်ဒီးယူၢ်ဒီပျၢၤလီၤ. ဒ်သိး Assad န့ၣ် ခဲပၢတၢ်တဘျုးနံၣ်ဘျုးလါလံ. အဝဲန့ၣ် လၢအပၢ်ပၢ်ပၢလီၤလၢဖိဖိပှၤအဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်တၢ်ဆီတလဲ ခီဖျိတၢ်အဲၣ်ဒိးတၢ်ဆီတလဲဖီခိၣ်ဝဲန့ၣ် ထံဂၤကီၢ်ဂၤန့ၣ် နုာ်လီၤဘျီန့ၣ် တဲလဲၣ် ဆီၣ်ထွဲမၤစၢၤ ဆဲးတိဆဲးခွဲးဖဲန့ၣ် ကယၢ်ပာ် အဝဲန့ၣ်မး ကဲသးအပိၢ်စါယၤန့ၣ် မ့ၢ်လၢန့ၣ် နာ်က့အီၤန့ၣ် ခီဖျိလၢပှၤမၤယါအဃိန့ၣ် လၢ Assad အပဒိၣ်ခါန့ၣ် ကဲထီၣ်ဝဲ အဝဲဒၣ် ဒုးအဝဲလၢ Assad ပဒိၣ်ခါန့ၣ် ကွၢ်လီၤဝဲပှၤသ့ၣ်တဖၣ်ဟူးဂဲၤန့ၣ် ကဲထီၣ်ဝဲဒၣ် threat ကဲထီၣ်ဝဲတၢ်ပျံၤတၢ်ဖုးလၢသုသ့ၣ်ဂီၢ်ဒ်သိး ခီမ့ၢ်လၢပှၤတဒူၣ်ဂီၢ်န့ၣ် ဟံးဝဲစိအံၤကမီၤအဃိန့ၣ် ဒ်သိးတၢ်စိတၢ်ကမီၤ တလီၤမၢ်ဝဲဒီး သုသ့ၣ်တဖၣ်န့ၣ် တြီဆၢကဒါဝဲဒူဒူလီၤ. အဝဲန့ၣ် တၢ်သ့ၣ်တဖၣ်န့ၣ် အဝဲယကပျးသုလၢတၢ်ဂီၤ မ့ၢ်ပျးလၢတၢ်ဂီၤန့ၣ် ဖျါဆဲးကဲးမးနီၤ. အဝဲပကထံၣ်လီၤအစး အဝဲဒၣ်အ Syria န့ၣ် ကီၢ်ဖဲန့ၣ် Syria ကီၢ်ဃၢၤန့ၣ် ပကထံၣ်ဝဲဒၣ် နာ်က့န့ၣ် Syria ကီၢ်ဃၢၤန့ၣ် ပှၤလၢအပၢတၢ်န့ၣ် မ့ၢ်ဒၣ် unitary အါတက့ၢ် unitary နာ်က့ Iraq န့ၣ် အဝဲပၢကဒါလၢ federal စးဖဲအမဲရကၤလဲၤမၤလီၤပှီၢ်ဝဲဒၣ် Iraq ပဒိၣ်ဝံၤလီၤန့ၣ် အမဲရကၤန့ၣ် က့ၤသူၣ်ထီၣ်ကဒါဝဲ Iraq က့ၤပဒိၣ်န့ၣ် ပၢလီၤလၢ federal နာ်က့ federal န့ၣ် based on ethnic ဖီခိၣ် အဝဲ တၢ်လၢ federal Iraq က့ၤအ federal န့ၣ် ဒိးန့ၢ်သးလၢကလုာ်ဒူၣ်သ့ၣ်တဖၣ်ဖီခိၣ် တဒိးန့ၢ်သးလၢဟီၣ်ကဝီၤဖီခိၣ်ဘၣ်. အဃိန့ၣ် အဝဲန့ၣ် ယအဲၣ်ဒိးတဲဝဲတကဲး မ့ၢ်လဲၣ် တၢ်လၢထံကီၢ်လၢအပၢတၢ်လၢ federal လၢဒိးန့ၢ်သးလၢကလုာ်ဖီခိၣ်န့ၣ် အိၣ်ဝဲဒၣ် ယကကိးပျးသုဒ်သိး Iraq မ့ၢ်ဂ့ၤ, ဒ်သိး Ethiopia မ့ၢ်ဂ့ၤ, ဒ်သိး Somaliland မ့ၢ်ဂ့ၤ, ယထံကီၢ်တရိၣ်န့ၣ် အဝဲပၢတၢ်ပြးတၢ်န့ၣ် အဝဲပၢတၢ်ပြးတၢ်န့ၣ် ဒိးသန့ၤထီၣ်ဝဲသးလၢ အဝဲဒၣ်လၢကလုာ်ဖီခိၣ်, ဒ်သိးလၢ Switzerland မ့ၢ်ဂ့ၤ အဝဲန့ၣ် ထံကီၢ်တဖၣ်န့ၣ် ဟံးဝဲ base လၢ federal ဘၣ်ဆၣ်န့ၣ် ဒိးသန့ၤသးလၢကလုာ်ဖီခိၣ် တမ့ၢ်လၢဟီၣ်ကဝီၤဖီခိၣ်ဘၣ်. အဃိန့ၣ် ဘၣ်မနုၤဃိလၢ Syria တၢ်ဂ့ၢ်န့ၣ် ကဲထီၣ်လဲၣ်န့ၣ် အဝဲ တၢ်လၢ Syria ကီၢ်န့ၣ် နမ့ၢ်ကွၢ်န့ၣ် အိၣ်ဖဲ Syria န့ၣ် Syria ကီၢ်ဝဲအံၤန့ၣ် ပှၤအိၣ်ခိၣ်ဃၢၤန့ၣ် တစဲးအီၤနီတဂၤဘၣ်. ကီၢ်တဘ့ၣ်အံၤန့ၣ် မ့ၢ်ဘျီန့ၣ် ပှၤအိၣ်လၢအခိၣ်ဃၢၤသ့ၣ်တဖၣ်န့ၣ် ကဲဝဲဒၣ် အမဲရကၤဒီး European ပှၤကိးဂၤဒဲးလီၤ. အဃိန့ၣ် အဝဲအိၣ်လၢတၢ်ကဆူးတဂၤလီၤ. အိၣ်လၢတၢ်ကဆူးတဂၤအဃိန့ၣ် အဝဲနာ်က့န့ၣ် မူဝဲကသ့အဂီၢ်နာ်က့န့ၣ် အဝဲဘၣ်စဲးဝဲအခံလၢ နမ့ၢ်တအိၣ်လၢ Russia လၢအမဲရကၤအိၣ်တပၤဘၣ်ဒီး နဘၣ်အိၣ်ဝဲဒၣ်လၢ Russia အိၣ်တပၤ Russia တရူးအိၣ်တပၤအံၤန့ၣ်. အဃိန့ၣ် ခီဖျိလၢပှၤဒုးတၢ်ယၤတၢ်ပှၤကမၤလီၤပှီၢ်အဃိန့ၣ် လၢအဂီၢ်န့ၣ် ကဲဝဲဒၣ် internal sovereign threat ဝဲကလီၤကိးဝဲ နာ်က့န့ၣ် ခီဖျိလၢပှၤအိၣ်လၢအခိၣ်ဃၢၤဘၣ်အံၤတစဲးအီၤဘၣ်အဃိန့ၣ် ဆီၣ်ထွဲမၤစၢၤဝဲဒၣ် ပှၤလၢအပူထီၣ်လီတၢ်အဃိန့ၣ် လၢအဂီၢ်န့ၣ် ကဲထီၣ်ဝဲဒၣ် external sovereign threat အဝဲန့ၣ်ကလီၤကိးဝဲဒၣ်. အဃိန့ၣ် threat ကဲကလီၤ ကဲတၢ်သံကွၢ်အိၣ်ဒီး ကဲမ့ၢ်န့ၣ်လၢ neighbor ဘၣ်သ့ၣ်တဖၣ်အဂီၢ်န့ၣ် internal threat အဝဲဒၣ် external threat အိၣ်ယၤ တၢ်သံကွၢ် အိၣ်လီၤတဘျီတခီၣ်န့ၣ် မ့ၢ်ဝဲလၢပှၤတဒူၣ်အံၤ အတကဲးလိာ်သးခဲလၢာ်ဘၣ် တဘျီတခီၣ်န့ၣ် အခးလိာ်သးယဲၢ် neighbor ဒူၣ်အံၤန့ၣ် တကဲးလိာ်သး. အဃိန့ၣ် ဘၣ်ဆၣ်နာ်က့န့ၣ် တမ့ၢ်တၢ်လၢရ့ဒိၣ် ဘၣ်ဆၣ်နာ်က့န့ၣ် တမ့ၢ်လၢထံကီၢ်သ့ၣ်တဖၣ်န့ၣ် လၢအဂီၢ်န့ၣ် threat နာ်က့န့ၣ် စှၤဒံး နာ်က့ယကပျးသုထံကီၢ်တဘ့ၣ်လၢ အ Syria ဝဲန့ၣ် မ့ၢ်တအိၣ်လၢၤဘၣ်န့ၣ် မ့ၢ်လီၤပှီၢ်န့ၣ် ကဲထီၣ်ဝဲဒၣ် လၢအဂီၢ်န့ၣ် ကဲထီၣ်ဝဲဒၣ် external sovereign threat လီၤန့ၣ် အဝဲန့ၣ်ကပျးသု အအံၤသုကထံၣ်လီၤဝဲဟီၣ်ခိၣ်အဝဲ လၢအံၤန့ၣ် Iran လၢအံၤန့ၣ် Syria တၢ်လၢ Syria အံၤန့ၣ် ဒီး Iran န့ၣ် ကဲဝဲဒီဘူးဒီတံၢ်လီၤ. အဝဲန့ၣ် အိၣ်ဝဲတဖှဲးဃီလၢ အဝဲဒၣ် Russia တခီပၤလီၤ. အဃိန့ၣ် Syria ဝဲန့ၣ် မ့ၢ်လီၤပှီၢ်န့ၣ် ဖဲတၢ်ခိၣ်တၢ်ဃၢၤတဒူၣ်အံၤန့ၣ် အဝဲဒၣ် Iran န့ၣ် အသမူသကိးန့ၣ်တအိၣ်ဘၣ်. အသမူသကိးန့ၣ်လီၤစှၤ, အသမူသကိးလီၤစှၤအဃိန့ၣ် လၢအဂီၢ်န့ၣ် ကဲထီၣ်ဝဲ external sovereign threat လီၤ. အဃိန့ၣ် လၢတၢ်ဂ့ၢ်ဝဲအဃိန့ၣ် Iran န့ၣ် ဆီၣ်ထွဲမၤစၢၤဝဲ Syria, ဒီးလၢ Russia နာ်က့န့ၣ် ဆီၣ်ထွဲမၤစၢၤဝဲ Syria. Russia ဟီန့ၣ် တအဲၣ်ဒိးဝဲဒၣ်လၢအပှၤလီၤစှၤဘၣ်. မ့ၢ်လၢ Syria ဟီန့ၣ် ပှၤအိၣ်ဖဲတဒူၣ်န့ၣ် ဒ်သိးတဲမ့ၢ်လီၤ. မ့ၢ်ဒၣ် USA ပှၤလဲၤလဲၤလီၤ. ပှၤဒူၣ် USA ပှၤလဲၤလဲၤလီၤ. Iraq, Jordan, Lebanon, Turkey အဝဲဒၣ်အံၤ ပှၤထံကီၢ် ပှၤအိၣ်ဖဲတဒူၣ်အံၤန့ၣ် အိၣ်မ့ၢ်ဒၣ်အံၣ်စရ့လးဝဲ ဒ်သိးဝဲတၢ်ခၢၣ်ထံးန့ၣ် အိၣ်ဒီးအံၣ်စရ့လးတဘ့ၣ်ဒံးဖဲန့ၣ် အိၣ်ဒၣ်အမဲရကၤပှၤလဲၤလဲၤလီၤအဃိန့ၣ် ကဲဝဲဒၣ်အမဲရကၤပှၤလဲၤလဲၤလီၤအဃိန့ၣ် Syria အိၣ်လၢတၢ်ခၢၣ်သးတဂၤလီၤ. ကဲဝဲဒၣ် Russia ပှၤအဃိန့ၣ် ပှၤနဲၣ်အီၤလၢကိးယၤဝဲန့ၣ် အဃိန့ၣ် လၢပဒိၣ်တဖုန့ၣ် လၢ Syria ပဒိၣ်အဂီၢ်န့ၣ် အဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် internal sovereign threat ဒီး external sovereign threat အဂၤတမံၤလီၤန့ၣ် ပှၤလၢအဟူးဂဲၤလၢ ပှၤလၢအဟူးဂဲၤဒုးလိာ်သးခးလိာ်သးဖဲ Syria ကီၢ်ပူၤသ့ၣ်တဖၣ်န့ၣ် အတ demand ဝဲဒၣ် independent နီတဂၤဘၣ်. အ demand ဝဲဒၣ်လၢ Syria ပဒိၣ်န့ၣ် ကဘၣ်လီၤပှီၢ် Syria ပဒိၣ်န့ၣ် ကဘၣ်ဆီတလဲသးန့ၣ် နာ်က့အတၢ်ဂ့ၢ်ကီန့ၣ် တုၤခါအံၤဘှီဝဲတန့ၢ်ဘၣ်. ခီမီ ဒ်သိးလၢ Syria ပဒိၣ်န့ၣ် သုတလီၤပှီၢ်ဘၣ် အိၣ်မူဝဲကသ့အဂီၢ်န့ၣ် ဒ်သိးတကဲထီၣ်ဘၣ် အဝဲဒၣ် အဂီၢ်န့ၣ် အဝဲန့ၣ် Russia နာ်က့န့ၣ် ဒ်သိးအပှၤတလီၤစှၤအဃိန့ၣ် အဝဲ Russia အဂီၢ်န့ၣ် ဆီၣ်ထွဲမၤစၢၤက့ၤဝဲဒၣ် Syria ဒီး Syria န့ၣ် အပဒိၣ်န့ၣ် အိၣ်မူဒံးဝဲတုၤလၢခါအံၤမး ပတဲလဲၣ် အိၣ်မူဝဲဒံးမး. အဒိ Syria ပဒိၣ်မ့ၢ်တအိၣ် Russia မ့ၢ်တအိၣ်ဃူအီၤဘၣ် ပှၤမ့ၢ်တဃူအီၤဒီး Syria ပဒိၣ်န့ၣ် အလီၤပှီၢ်ဖးယံာ်လံ. ဒီးလၢန့ၣ်မ့ၢ်ယါန့ၣ် Iran န့ၣ် ဒ်သိးလၢ အဝဲနာ်က့န့ၣ် အသကိးန့ၣ် ကအိၣ်ဝဲတဂၤယံၤအဃိန့ၣ်ဒီး အဝဲန့ၣ်ဆီၣ်ထွဲဝဲဒၣ် Syria ယ့ၣ်လီၤ. အဃိန့ၣ်မး အဃိန့ၣ် internal sovereign threat ဒီး external sovereign threat န့ၣ် အဝဲန့ၣ် မ့ၢ်တၢ်တခါလၢအရ့ဒိၣ်လီၤ. ထံကီၢ်တဘ့ၣ်တဘ့ၣ်လၢပှၤမ့ၢ်ဂဲၤလိာ်ဒၣ် ပှၤမ့ၢ်ပူထီၣ်လီၤတၢ်လၢအဲၣ်ဒိးလၢပဒိၣ်ကဆီတလဲသးန့ၣ် ပဒိၣ်န့ၣ်ကဆီတလဲဒၣ်ဝဲထဲကစၢ်န့ၣ်တသ့ဘၣ်န့ၣ် ပဒိၣ်န့ၣ်ကဘၣ်တဲသကိးဝဲဒၣ်ပှၤလၢအမၤသကိးတၢ်ယသးလၢ ပှၤလၢ အဝဲ အဒိးသန့ၤအသးလၢ အသ့ၣ်တဖၣ်ဖီခိၣ်ဒံးမးနီၤ တၢ်လၢယတဲန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢ အမၤအသးမး မၤပသးလၢမုၢ်မဆါတနံၤ အဝဲထံကီၢ်လၢဟ့ၣ်ဒိန့ၣ် အဝဲန့ၣ်တဘ့ၣ် ယကဟ့ၣ်ဒီးဆူညါတဘ့ၣ်ဒီး အဝဲန့ၣ် ပကထံၣ်ဒၣ်ပယီၤကီၢ်လီၤ အဝဲန့ၣ် ပယီၤကီၢ်န့ၣ် လၢပယီၤကီၢ်ပူၤနာ်က့န့ၣ် အိၣ်ဒီးပှၤပူထီၣ်လီၤတၢ်ဒီဒူၣ်လီၤ. ပှၤလၢအဒုးဝဲဒၣ်ပဒိၣ်န့ၣ် တနီၤတဲဝဲဒၣ်ပယီၤပဒိၣ်န့ၣ် ကဘၣ်လီၤကိၢ်အီၤ, ပယီၤပဒိၣ်န့ၣ် ပှဲၤဒၣ်န့ၣ် ပတကးဘၣ်ဒ်အံၤဒ်နုၤဒီဒူၣ်လီၤ. အဝဲန့ၣ် ခီဖျိတၢ်ဂ့ၢ်ဝဲန့ၣ်အဃိန့ၣ် လၢပယီၤပဒိၣ်အဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် internal sovereign threat ယိၤလီၤ. လၢန့ၣ်အမဲာ်ညါန့ၣ် အဝဲဒၣ် အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲ external sovereign threat ခီမ့ၢ်လၢပှၤလၢပယီၤ ဒ်သိးယတဲလီၤ တၢ်လၢပယီၤနာ်က့န့ၣ် အဝဲနာ်က့န့ၣ် အိၣ်ဝဲဒၣ်လၢ Russia တခီပၤ လၢတရူးတခီပၤ ဒီးပှၤလၢအအိၣ်ဝဲဒၣ်လၢ အဝဲ USA လၢအမဲရကၤအိၣ်ဒီးလၢ Europe အိၣ်နာ်က့န့ၣ် ကွၢ်ဝဲဒၣ်ပှၤတဒူၣ်တမုာ်ဘၣ်. အဝဲန့ၣ် ဆဲးတိဆဲးခွဲးဝဲလၢကအိၣ်ယ့ၣ်လီၤ. အဝဲန့ၣ် ဆဲးတိဆဲးခွဲးလၢကအိၣ်ယ့ၣ်အဃိန့ၣ် လၢပယီၤအဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် လၢပယီၤပဒိၣ်အဂီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် internal sovereign threat ဒီး external sovereign threat လီၤ. ခီဖျိတၢ်ဘၣ်ကွၢ်ဆၢၣ်မဲာ်အဃိန့ၣ် ပထံၣ်လၢပယီၤပဒိၣ်နာ်က့န့ၣ် ဒုးတၢ်ယၤတၢ်မၤသံမၤဝီဝဲဒၣ်ပှၤလၢအပူထီၣ်လီၤတၢ်တခါန့ၣ် လဲၣ်ကိၢ်ယ့ၣ်လီၤ. အဃိန့ၣ် ဒ်သိး Russia ဒ်သိး Syria မ့ၢ်ကွၢ်နာ်က့န့ၣ် လဲၣ်ကိၢ်ယ့ၣ်လီၤ. က့ဝဲဒၣ်လဲၣ်ကိၢ်ယ့ၣ်လီၤ. ပှၤလၢပူထီၣ်လီၤတၢ်န့ၣ် တိခးဒီးကဘီယူၤဒီးခး တိခးဒီးထဲးကၢ်ဒီးခးလီၤ. အဃိန့ၣ် ပယီၤနာ်က့န့ၣ် မၤဝဲယဲန့ၣ်က့လီၤ. ပှၤလၢပူထီၣ်လီၤတၢ်န့ၣ် တိခးဝဲဒီးကဘီယူၤဒီးခး တိခးဝဲဒီးထဲးကၢ်ဒီးခး ကွၢ်လၢကတိၤန့ၣ်ခးဝဲတတံၢ်လီၤ. မ့ၢ်လဲၣ် ထံၣ်ဝဲဒၣ်လၢကဲဝဲဒၣ် sovereign threat, internal sovereign threat ဒီး external sovereign threat လီၤ. အဝဲန့ၣ်အဃိန့ၣ် အဂၤတမံၤန့ၣ် ကီၢ်ကီၢ်ဘ့ၣ်ဒဲးန့ၣ် အိၣ်ဝဲဒၣ်ဒီးအတၢ်ခွဲးတၢ်ယာ်တၢ်စိတၢ်ကမီၤလၢ ကမၤပတုာ်ကွံာ်ဝဲဒၣ် threat သ့ၣ်တဖၣ်, ကမၤလီၤမၢ်ကွံာ်ဝဲဒၣ် threat သ့ၣ်တဖၣ် အဝဲတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီလၢအအိၣ်ဒီးသ့ၣ်တဖၣ်အံၤမး. အဝဲန့ၣ် ထံဂၤကီၢ်ဂၤ လဲၤတဲဆိအီၤတသ့ဘၣ်, ထံဂၤကီၢ်ဂၤနာ်က့န့ၣ် လဲၤမၤဆိအီၤတသ့ဘၣ်. အဝဲန့ၣ် မ့ၢ်ကွၢ်လၢထံကီၢ်တၢ်သိၣ်တၢ်သီန့ၣ် အဝဲန့ၣ်ဆူညါတခါဒီး ယကပျးသုပယီၤကီၢ်လီၤ. အဝဲန့ၣ် ယကပဟ့ၣ်ပျးသုကီၢ်ခံဘ့ၣ်လီၤ. လၢအဂၤန့ၣ်အိၣ်ဒီဒူၣ်ဒံး မ့ၢ်တဲန့ၣ်ကထီမးနီၤ. အဝဲန့ၣ် ပကထံၣ်လီၤပယီၤကီၢ်လီၤ. အဝဲန့ၣ် ပယီၤကီၢ်န့ၣ် အိၣ်ဝဲဒၣ်ဖဲအံၤ. အဝဲန့ၣ်လၢပယီၤကီၢ်ခိၣ်ဃၢၤန့ၣ် ပကထံၣ်ဝဲပှၤပၢတၢ်လၢ unitary, unitary ယလဲၤလဲၤလီၤ. ဘၣ်ဆၣ်သနာ်က့န့ၣ်လၢ India, India န့ၣ် ပၢလၢ federal လီၤ. တၢ်လၢ India federal န့ၣ် တဒိးန့ၢ်သးလၢ ကလုာ်ဖီခိၣ် federal ဘၣ်, ဒိးန့ၢ်သးလၢဟီၣ်ကဝီၤဖီခိၣ် federal. ပှၤလၢပၢတၢ်ဒ်သိးဟီၣ်ကဝီၤဖီခိၣ်န့ၣ် India, Canada, Australia, အဝဲဒၣ် America ထံကီၢ်တဖၣ်န့ၣ် အဝဲပၢတၢ်လၢ federal ဘၣ်ဆၣ်သနာ်က့ ဒိးန့ၢ်သးဝဲလၢဟီၣ်ကဝီၤဖီခိၣ်လီၤ, တမ့ၢ်လၢကလုာ်ဖီခိၣ်ဘၣ်. အဝဲန့ၣ် အပၢတၢ်တဒူၣ်ဃီလီၤ. အဃိန့ၣ် ယသးလၢပယီၤကီၢ်န့ၣ် ပကထံၣ်လီၤ ပှၤပူထီၣ်လီထီၣ်တၢ်အိၣ်ဒီဒူၣ်ဒီထၢ ပှၤဒုးပယီၤပဒိၣ် ပှၤကမၤလီၤပှီၢ်ပယီၤပဒိၣ်. အဃိန့ၣ် လၢတၢ်ဂ့ၢ်ဝဲအဃိန့ၣ် လၢပယီၤပဒိၣ်အဂီၢ်န့ၣ် ကဲထီၣ်ဝဲဒၣ် internal threat ကလီၤဝဲဒၣ် ဝဲဒၣ် internal sovereign threat လီၤ. အဃိန့ၣ် threat တဖၣ်န့ၣ် ဒ်သိးလၢကလီၤစှၤအဂီၢ်န့ၣ် ထီဘိပယီၤပဒိၣ်န့ၣ် ကဘၣ်မၤလီၤမၢ်ဝဲလီၤ, ကဘၣ်မၤလီၤစှၤဝဲဒၣ်. အဃိန့ၣ် မ့ၢ်လၢ ပှၤလၢအပူထီၣ်တၢ်လၢ အဝဲပယီၤကီၢ်နာ်က့န့ၣ် ပမ့ၢ်တဲကတိၤလၢဒ်သိးဒီး Syria လီၤ. ပှၤသ့ၣ်တဖၣ်တမ့ၢ်လၢအ demand ဝဲဒၣ်, အတမ့ၢ်လၢအဃ့ထီၣ်ဝဲဒၣ်ထံသဘျ့အဃိန့ၣ် လၢပယီၤပဒိၣ်အဂီၢ်န့ၣ် ကဲထီၣ်ဝဲဒၣ်အ threat မ့ၢ်နီၤ. ကဲထီၣ်ဝဲ threat လၢန့ၣ်အမဲာ်ညါစ့ၢ်ကီးန့ၣ် လၢပယီၤပဒိၣ်အဂီၢ်န့ၣ် ကဲထီၣ် internal threat လၢန့ၣ်အမဲာ်ညါမ့ၢ်ဂီၢ် ဒ်သိးယတဲလီၤ ပယီၤပဒိၣ်န့ၣ် အဝဲအိၣ်ဝဲဒၣ်လၢတရူးဒီး Russia တခီပၤအဃိန့ၣ် ပယီၤပဒိၣ်ဝဲမ့ၢ်လီၤပှီၢ်န့ၣ် ကဲထီၣ်စ့ၢ်ကီးဝဲ external threat လၢတရူးအဂီၢ်လီၤ. အဃိန့ၣ် ခီဖျိလၢတရူးဒီး ခီဖျိပယီၤန့ၣ် ကဲဝဲအိၣ်ဝဲဒၣ်လၢတရူးတခီပၤ ခီမီမၤတံၤမၤသကိးဘူးတံၢ်တံၢ်အဃိန့ၣ် တရူးနာ်က့န့ၣ် တအဲၣ်ဒိးလၢ အပှၤကလီၤစှၤဘၣ်န့ၣ် မ့ၢ်တဲဒၣ်ကတိၤလၢလၢာ်န့ၣ် တရူးနာ်က့န့ၣ် တအဲၣ်ဒိးလၢအပှၤကလီၤစှၤဘၣ်. အဃိန့ၣ် ဒ်သိးလၢတရူးန့ၣ် အပှၤတလီၤစှၤဘၣ်အဂီၢ်န့ၣ် ပှၤလၢဖီၣ်တၢ်စုကဝဲၤအိၣ်လၢပယီၤကီၢ်ပူၤသ့ၣ်တဖၣ်န့ၣ်န့ၣ် ပမ့ၢ်တဲဒၣ်ကတိၤလၢလၢာ်န့ၣ် ခဲခဲန့ၣ် ပှၤအိၣ်လၢတၢ်ဖီခိၣ်ရၢန့ၣ် တရူးကွၢ်ဖိဝဲလၢာ်လံမး ခီမီဒ်သိးလၢ ကမၤလီၤစှၤဝဲဒၣ် ကမၤလီၤစှၤဝဲဒၣ် internal ဒီး external sovereign threat လၢပယီၤအဂီၢ်မ့ၢ်ဂ့ၤ, လၢအကစၢ်အဂီၢ်မ့ၢ်ဂ့ၤန့ၣ် ပယီၤတရူးန့ၣ် အဝဲနုာ်လီၤ ဖီၣ်ဂၢၢ်ကဒါဝဲဒၣ်ပှၤသ့ၣ်တဖၣ်န့ၣ် ပမ့ၢ်တဲဒၣ်ကတိၤလၢလၢဖီၣ်ဂၢၢ်မး ခီမီန့ၣ် အပိၢ်စၢ်ယါန့ၣ်မးနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ကီတခါလၢ ပထံၣ်ဘၣ်လၢ ပှၤလၢ အဃ့ထီၣ်ဝဲဒၣ်လၢအဲၣ်ဒိးဝဲလၢအပယီၤပဒိၣ်န့ၣ် ကဆီတလဲဝဲအတၢ်ပၢတၢ်ပြးသ့ၣ်တဖၣ်န့ၣ် အဝဲန့ၣ်ပယီၤပဒိၣ်န့ၣ် မ့ၢ်မၤဆီတလဲတၢ်တမံၤမံၤန့ၣ် အဝဲန့ၣ် တချုးလၢမၤဝဲအခါန့ၣ် အဝဲကဘၣ်လဲၤတဲသကိးဝဲဒၣ်ဒီး တရူးမ့ၢ်ဂ့ၤ Russia မ့ၢ်ဂ့ၤလီၤ. မ့ၢ်ဝဲလဲၣ် ပယီၤပဒိၣ်န့ၣ် အဝဲအိၣ်မူဝဲကသ့အဂီၢ်န့ၣ် အဝဲကဘၣ် စဲးဝဲခံတပၤပၤ ကဘၣ်အိၣ်ဝဲဒၣ်လၢပှၤတဖုဖုအိၣ်လီၤ ယသးယတဲမုၢ်ကီၢ်လီၤ. အဝဲမ့ၢ်အိၣ်ဝဲဒၣ်လၢအမဲရကၤအိၣ်ဂီၢ်န့ၣ်ဒီး အဝဲန့ၣ်လၢတရူးဒီး Russia နာ်က့န့ၣ် ကဆဲးတိၢ်ဆဲးခွဲးအီၤတၢ်ခီ ခီဖျိလၢအဝဲအိၣ်လၢတရူးဒီး Russia အိၣ်အဃိန့ၣ် အမဲရကၤဒီး Europe နာ်က့န့ၣ် ဆဲးတိၢ်ဆဲးခွဲးအီၤလီၤ. အဝဲန့ၣ် မ့ၢ်ဒၣ်တၢ်တခါလၢပှၤဟီၣ်ချၢဒီတဘ့ၣ်န့ၣ် ပတဲလဲၣ် ကီၢ်လၢအဆံးသ့ၣ်တဖၣ်န့ၣ် လၢကီၢ်လၢအဆံးသ့ၣ်တဖၣ်ဒီး လီၤဆီဒၣ်တၢ်ကီၢ်လၢအအိၣ်ဒီး တၢ်ဒုးတၢ်ယၤလၢတၢ်ပူထီၣ်လီၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် န့ၣ်ဘၣ်ကွၢ်ဆၢၣ်ဝဲဒၣ် ခံခါလၢာ်လီၤ. အဝဲန့ၣ် internal sovereign threat ဒီး external sovereign threat လီၤ. မ့မ့ၢ်လၢအဒိ မ့မ့ၢ်လၢထံကီၢ်တနီၤလၢပှၤမ့ၢ်ဒံးမဲဝဲဒၣ် ထံသဘျ့ကီၢ်သဘျ့လိၤလိၤလီၤန့ၣ် အဝဲန့ၣ် ပဒိၣ်န့ၣ် အတဘၣ်ကွၢ်ဆၢၣ်မဲာ်ဝဲဒၣ်လၢ internal sovereign threat မ့ၢ်ဂ့ၤ external sovereign threat မ့ၢ်ဂ့ၤမ့ၢ် အဝဲန့ၣ်တဘၣ်ကွၢ်ဆၢၣ်မဲာ် ခီမီန့ၣ် နအဲၣ်ဒိးမၤလီၤ နအဲၣ်ဒိးမၤ နအဲၣ်ဒိးန့ၢ်က့ၤနထံသဘျ့ကီၢ်သဘျ့အဃိန့ၣ် တမ့ၢ်လၢနအဲၣ်ဒိးမၤလီၤပှီၢ်ပယီၤပဒိၣ်ဘၣ် နတအဲၣ်ဒိးမၤ လၢဆီတလဲဝဲတၢ်ပၢတၢ်ပြးဘၣ် အဝဲန့ၣ် ထီဘိန့ၣ် ထံကီၢ်လၢအအိၣ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် တအိၣ်ဘၣ်မုာ်အိၣ်ဘၣ်ခုၣ်ဘၣ်. ပဒိၣ်နာ်က့န့ၣ် တဘျီတခီၣ်န့ၣ် ပဒိၣ်န့ၣ်မ့ၢ်ကွၢ်ဒၣ်လၢအအိၣ်ပှၤတဒူၣ်ဒုတလိာ်ညါလီၤန့ၣ် ပဒိၣ်ယါလဲၣ်ကိးက့လီၤ. အဃိန့ၣ် ဖဲထံကီၢ်ဖဲအပူၤအံၤန့ၣ် ယခ့ၣ်သုအဒိ အိၣ်မးနီၤ, ထံကီၢ်လၢအတကဲဝဲဒၣ် internal sovereign threat ဘၣ်, တကဲဝဲဒၣ် external sovereign threat ဘၣ်န့ၣ် ဖဲတၢ်ဒိယသး India န့ၣ်, သုမ့ၢ်ကွၢ်ဖဲ India ဖဲ ဖဲတၢ်ပူၤကပၤန့ၣ် အိၣ်ဒီး အဝဲဒၣ်ဟီၣ်ကဝီၤတခါ ပကိးလၢ Nagaland န့ၣ်, Nagaland န့ၣ် အဝဲဃ့က့ၤဝဲဒၣ် independent လၢ India ပဒိၣ်လီၤ. အဝဲန့ၣ် ဖဲတၢ်ဃၢၤထံးအိၣ်ဝဲဖဲ ယတမၤန့ၢ်သုဘၣ်. အဝဲန့ၣ် အိၣ်တၢ်ဃၢၤထံးဖဲ အိၣ်ဖဲတၢ်ဃၢၤထံးဖဲလီၤ. အဝဲ Nagaland န့ၣ် အိၣ်ဝဲဒီး ခဲကဲန့ၣ် India န့ၣ် ဟ့ၣ်လီၤ autonomy လၢ Nagaland ဝဲလီၤ. တၢ်လၢ Nagaland န့ၣ် ဃ့ထီၣ်ဝဲလိၤလိၤလၢကမၤန့ၢ်က့ၤအထံသဘျ့ကီၢ်သဘျ့လီၤ. ဘၣ်ဆၣ်နာ်က့န့ၣ် ခဲကဲန့ၣ် Nagaland န့ၣ် India ဟ့ၣ်အီၤလၢ autonomy ဒီးခီဖျိလၢ တၢ်ဂ့ၢ်ဝဲန့ၣ် ခီဖျိလၢအဃ့ဝဲ independent အဃိန့ၣ် အတကဲဝဲ internal threat လၢ India ပဒိၣ်အဂီၢ်ဘၣ်. အခီမီန့ၣ် အတဲသကိးတၢ် ခီမီဒီး အဒိတဘျီတခီၣ်ဒီး တၢ်လၢတၢ်ဒုးတၢ်ယၤဒီး ကခးလိာ်သးဒၣ်တၢ်ထံကီၢ်ကိးဘ့ၣ်ဒဲးန့ၣ် တအဲၣ်ဒိးလၢအကီၢ်လီၤအံၣ်ဘၣ် မ့ၢ်တဲတၢ်ကျိၤလၢလၢာ်န့ၣ် အဃိန့ၣ် ကခးလိာ်သး ဘၣ်ဆၣ်နာ်က့န့ၣ် အတကဲဝဲ threat ဘၣ်. အဝဲန့ၣ် အတကဲဝဲဒၣ် threat လၢကမၤလီၤပှီၢ် India ပဒိၣ် ပမၤဆီအဲၣ်ဒိးလၢ India ပဒိၣ်န့ၣ် ကဆီတလဲယၤန့ၣ်တအိၣ်ဘၣ်မးလီၤ. အဃိန့ၣ် ဒ်သိး India ကီၢ်န့ၣ် အဝဲန့ၣ်လီၤဆီဒၣ်တၢ်လၢ အဝဲဒၣ် Nagaland န့ၣ် အဝဲန့ၣ် တကဲဝဲဒၣ် အဝဲ internal threat လၢ India ပဒိၣ်အဂီၢ်ဘၣ်. နာ်က့အီၤန့ၣ် လီၤဆီတခါလၢမ့မ့ၢ်လၢနမ့ၢ်ကွၢ်တၢ်ဖီခိၣ်န့ၣ် အိၣ်ဝဲဒၣ် Kashmir, တၢ်လၢမ့မ့ၢ် Kashmir အဂီၢ်န့ၣ် ဃ့အကီယဲလီၤ. ဃ့အကီဘၣ်ဆၣ်နာ်က့န့ၣ် Kashmir တၢ်ဂ့ၢ်အဂီၢ်န့ၣ် အဝဲလဲၤဘျးသးဒီးတရူး, လဲၤဘျးဒီးတရူးန့ၣ် ကဲထီၣ်ဝဲဒၣ် external threat လၢ India ပဒိၣ်အဂီၢ် ဒီးအဝဲကဲစ့ၢ်ကီး external threat လၢတရူးအဂီၢ်အံၤ အဝဲန့ၣ် အဝဲန့ၣ် ယတမၤလၢဒီးဟီၣ်ခိၣ်အီၤန့ၣ် အိၣ်ဝဲတၢ်ဖီခိၣ်အံၤမးနီၤ. အဝဲန့ၣ် ထံကီၢ်လၢဟ့ၣ်အဒိမ့ၢ်န့ၣ်တဘ့ၣ် လၢအဂၤတမံၤဒီး ယိၤကီၢ်, ယိၤကီၢ်န့ၣ် ပှၤလၢအဃ့ထီၣ်အကီၢ်န့ၣ် အိၣ်တဒူၣ်ယဲ, ကိးဝဲဒၣ်လၢ ကီၤလၤ, အိၣ်လၢတၢ်ဖီလာ်အံၤန့ၣ် အိၣ်လၢဘူးဒီး Malaysia ကီၢ်ဆၢန့ၣ် ဃ့ဝဲဒၣ်ဖဲန့ၣ် province န့ၣ်သၢဘ့ၣ်မးနီၤ, ကီၢ်ရ့ၣ်သၢဘ့ၣ် ဃ့ထီၣ်ဝဲလၢကအိၣ်ဒီးထံသဘျ့ကီၢ်သဘျ့အဂီၢ်န့ၣ်, အဝဲန့ၣ် တဘျီတခီၣ်န့ၣ် အခးပဒိၣ်သုးယဲလီၤ. နာ်က့န့ၣ် လၢယိၤပဒိၣ်အဂီၢ်န့ၣ် အတကဲဝဲဒၣ် sovereign threat ဘၣ်မး, ခီဖျိလၢသုသ့ၣ်ဃ့ဝဲထံသဘျ့ကီၢ်သဘျ့အဂီၢ်န့ၣ် ခီဖျိတမ့ၢ်အတၢ်တီၢ်ပာ်န့ၣ် တအိၣ်လၢကမၤလီၤပှီၢ်ဝဲဒၣ်ပဒိၣ်ဘၣ်. အိၣ်ဒၣ်တၢ်လၢတဘျီတခီၣ်ဒီး အဟ့ၣ်ဝဲ အဝဲဒုးအိၣ်ဝဲဒၣ်တၢ်ဒုးတၢ်ယၤန့ၣ် ဒ်သိးအဟ့ၣ်ဝဲဒၣ် pressure ပဒိၣ် အဟ့ၣ်ဝဲဒၣ်ယိၤပဒိၣ်န့ၣ် လၢ အဝဲဒၣ်ကတဲသကိးတၢ်ဒီးသုသ့ၣ်ယၤန့ၣ်မး ခီ ဒီး pressure တခါလီၤမး အဝဲန့ၣ် အဝဲန့ၣ်အိၣ်ဝဲဒၣ်ဖဲဖဲအံၤန့ၣ် အဝဲန့ၣ်လၢယိၤကီၢ်န့ၣ်အိၣ်လီၤ. အဝဲန့ၣ်တၢ်ပှၤလၢဃ့ထီၣ်တၢ်လိၤလိၤယၤန့ၣ်အိၣ်လီၤ. ဒ်သိးလၢယတဲမုၢ်ကီၢ်န့ၣ် ဒ်သိးလၢလါအိၣ်နာ်က့န့ၣ် လၢအပူၤကွံာ်န့ၣ် လါအိၣ် မါအိၣ်နာ်က့န့ၣ် ဃ့အကီၢ်ဘၣ်ဆၣ်နာ်က့န့ၣ် အမိၢ်ဒၣ်ဒီးသံလၢာ်လံမး လီၤပှီၢ်လၢဟူးဝဲတန့ၢ်. အဃိန့ၣ် တၢ်လၢ internal threat ဒီး internal sovereign threat ဒီး external sovereign threat န့ၣ် ကီၢ်ကိးဘ့ၣ်ဒဲးန့ၣ် ကွၢ်စူၣ်ဝဲဒၣ်လီၤ အိၣ်ဝဲဒၣ်လၢအမဲာ်ချံပူၤလီၤ. မ့ၢ်လီၤဆီဒၣ်တၢ်လၢထံကီၢ်လၢအအိၣ်ယဲသိးလၢ ထံကီၢ်လၢပှၤပူထီၣ်လီထီၣ်တၢ် ပှၤပူထီၣ်လီထီၣ် ပှၤဖီၣ်တၢ်စုကဝဲၤအိၣ်ဒီဒူၣ်ဒီထၢယဲသိး ပယီၤကီၢ်မ့ၢ်ဂ့ၤ Syria မ့ၢ်ဂ့ၤရၢန့ၣ် ထံကီၢ်ရၢန့ၣ် အဝဲန့ၣ် ခီဖျိလၢ အဝဲခီဖျိဃ့ဒၣ်ဝဲလၢအပဒိၣ်ကဆီတလဲသးအဃိန့ၣ် လၢပဒိၣ်အဂီၢ်န့ၣ် ကဲဝဲဒၣ် threat လဲၣ်ကိးလီၤဝဲန့ၣ်. အဃိန့ၣ် ပှၤလၢအကဲဝဲဒၣ်ပယီၤပဒိၣ်ရၢန့ၣ် တဘျီတခီၣ်န့ၣ် အဝဲမံတမုာ်အီတဝံၣ်ဘၣ် ဒ်သိး Syria ပဒိၣ်ယဲလီၤ. အမံတမုာ်အီတဝံၣ်ဘၣ် ပှၤဒိၣ်န့ၣ်ဝဲလၢ ပှၤသ့ၣ်တဖၣ်န့ၣ် ဃ့အီၤလၢကမၤလီၤပှီၢ်ပဒိၣ်အဃိန့ၣ် ကဲဝဲဒၣ် threat လၢသုသ့ၣ်အဂီၢ်မးနီၤ. မ့မ့ၢ်လၢပှၤဃ့ဝဲဒၣ်လၢ independent အီၤန့ၣ် အဝဲန့ၣ် တကဲထီၣ်ဝဲ threat လၢပှၤတဒူၣ်အဂီၢ်ဘၣ်. အဝဲန့ၣ် အပိၢ်စၢ်အံၤန့ၣ် မ့ၢ်ဝဲလၢတၢ်လၢ independent အီၤန့ၣ် နဘၣ်လဲၤ process ဝဲဒၣ်ထံဂၤကီၢ်ဂၤအိၣ်မးအဃိန့ၣ် တၢ်လၢတၢ်ဆီတလဲယၤအဂီၢ်န့ၣ် ဃ့တၢ်ဆီတလဲအဃိန့ၣ် တလိၣ် process လၢထံဂၤကီၢ်ဂၤ. နာ်က့လၢထံဂၤကီၢ်ဂၤလၢ ယတဲမုၢ်ကီၢ်န့ၣ် ပှၤလၢအဒိၣ်သ့ၣ်တဖၣ်န့ၣ် ယသိးလၢအမဲရကၤဒီး Europe န့ၣ် အိၣ်ဒီးတဖှဲး တရူးဒီး Russia န့ၣ်အိၣ်ဒီးတဖှဲး ပှၤခံဒူၣ်န့ၣ်ဒီး အဝဲဂုာ်ဝဲဒၣ်ပှၤန့ၣ်ဝဲ အဃိဒီး အဒိပယီၤဝဲန့ၣ်မ့ၢ်လီၤပှီၢ်န့ၣ် ပယီၤပဒိၣ်မ့ၢ်လီၤပှီၢ်န့ၣ် ခီမီန့ၣ် ကဘၣ်က့ၤကဒါလၢအမဲရကၤအိၣ်ဒ်သိးအမဲရကၤန့ၣ် ထုးဝဲကန့ၢ်အဂီၢ်န့ၣ် အမဲရကၤကူၣ်ဝဲလီၤ. နာ်က့တရူးနာ်က့ဒီး Russia ဒ်သိးပှၤတလီၤစှၤဝဲနာ်က့န့ၣ် အဝဲကူၣ်ဝဲလၢကိးယဲလီၤအဃိန့ၣ် ပှၤအိၣ်လၢတၢ်ဘၢၣ်စၢၤဒ်အံၤနၤ အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲပၠးမးနီၤ. အဝဲန့ၣ်ဘၣ်ဃးလၢ internal sovereign threat ဒီး external sovereign threat မးအဃိန့ၣ် တၢ်လၢနမၤဖီခိၣ်န့ၣ် အဝဲကဲထီၣ်ဝဲတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးလၢပှၤတဒူၣ်န့ၣ်အဂီၢ်ဒ်လဲၣ်န့ၣ် အဲၣ်ဒိးတဲယၤန့ၣ်မးနီၤ. အဝဲန့ၣ်တၢ်ဘျုးလီၤ လၢတနံၤညါအံၤဒီးယကတဲပှဲၤအံၤလီၤ. ဆူညါတဘျီန့ၣ် ယကတဲအါထီၣ်ဘၣ်ဃးလၢ ယကတဲအါထီၣ်ဘၣ်ဃးလၢ dual citizenship ဒီးအဝဲဒၣ် အဝဲယကတဲဘၣ်ဃးလၢ ဒူ citizenship ဒီး residential မး အဝဲဒၣ် ဒူ residential တၢ်ဂ့ၢ်မးနီၤ အဝဲန့ၣ် စံးဘျီဒီး တၢ်ဘျုး.